နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်တၢ်တနၤညါအံၤ ဘၣ်ဒီးတပူၤဒီးဒီး ပှၤကီၢ်ပယီၤဖိအတၢ်ကစီၣ်ကဒီးဘၣ် ကဲထီၣ်ကဒီးသးလၢ ชลบุรี ဒီးလံ, ชลบุรี တဝ့ၢ်အံၤ ပှၤတခီညါမံၤကၠီၣ်မးနၤ, ဖဲအပူၤကွံာ်န့ၣ်ဒီး ယတဲဂုာ်သုက့ၤ, အခါခါအံၤဒီးဘၣ်ဒီး ชลบุรี ဒီးက့ၤ, တၢ်ကစီၣ်တခါန့ၣ် ဟံးန့ၢ်ဝဲဒၣ်လၢ Bright TV, အဝဲကွဲးလီၤတၢ်ကစီၣ်ခိၣ်တီတဲဝဲ หนุ่มพม่าหัวร้อน หาเรื่องเจ้าหน้าที่ ฉุนที่จับเมีย สุดท้าย พาเพื่อนซวย รวบยกแก๊ง 16 ราย တဲဝဲဒၣ်လၢပှၤကီၢ်ပယီၤခွါတဂၤ ဝဲပှ့ၤထီၣ်တၢ် လၢပှၤဘၣ်မူဘၣ်ဒါလဲၤဖီၣ်အမါတဲဝဲဒၣ်, ဒီးလၢခံဘျီန့ၣ်ဒီး ခီဖျိလၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ကဲထီၣ်သးဝံၤဘျီန့ၣ်ဒီး ပှၤဖီၣ်ချုးအါထီၣ်ကဒီး ပှၤကီၢ်ပယီၤခဲလၢာ် 16 ဂၤန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် အဝဲပှၤဘၣ်မူဘၣ်ဒါနုာ်လီၤ မၤရှဲမၤလဲကွံာ်ဝဲဒၣ် ပှၤကီၢ်ပယီၤဖိလၢအဂုာ်န့ၢ်ဝဲဒၣ်, အနီၢ်ကီၢ်န့ၣ် တမ့ၢ်ထဲပှၤကီၢ်ပယီၤဖိဘၣ်, ပှၤကလုာ်ဂၤလၢအဟဲဂုာ်န့ၢ်ပှၤယိၤသ့ၣ်တဖၣ်အတၢ်ဖံးအီၣ်မၤအီၣ် အမုၢ်ကျိၤဝဲၤကွာ်, တၢ်လၢယိၤန့ၣ်ဒီး အိၣ်ဒီးအတၢ်သိၣ်တၢ်သီကါန့ၣ်တခါမး, တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ 3 နွံ 2026 တၢ်ကစီၣ်န့ၣ် ကွဲးလီၤဝဲဒၣ်လၢအပူၤကွံာ် 3 နၣ်ရံၣ်လံ ခါခါအံၤလၢယိၤကီၢ်မုၢ်နၤခီ နၣ်ရံၣ် 10, 18 မံးနံး, ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢပှၤဘၣ်မူဘၣ်ဒါန့ၣ်ဒီး နုာ်လီၤခွဲးသိၣ်ခွဲးပျီဝဲဒၣ် ပှၤလၢအတၢ်ဂီၤတၢ်ဖီၣ်တအိၣ်ဘၣ်သ့ၣ်တဖၣ်မ့ၢ်ဂ့ၤ, ပှၤကလုာ်ဂၤသ့ၣ်တဖၣ်မ့ၢ်ဂ့ၤ, လၢအမၤတၢ်လၢတလိၤလီၤအသးဒီး လံာ်အုၣ်သးလံာ်တၢ်ပျဲဘၣ်သ့ၣ်တဖၣ် လၢတၢ်လီၢ်န့ၣ်လၢ ชลบุรี တဲဝဲဒၣ်တၢ်ဂ့ၢ်န့ၣ်ဟဲသးခီဖျိလၢပှၤမၤအီၣ်မုၢ်ကျိၤဝဲၤကွာ်တနီၤန့ၣ်ဒီး အသုဝဲသ့ၣ်တဖၣ်န့ၣ် လဲၤတၢၣ်ဝဲဒၣ်လၢပၢၤကီၢ် တဲဝဲဒၣ် ပှၤလၢအတမ့ၢ်ပှၤကီၢ်ကၠီၣ်တဲၣ်ဖိဘၣ်သ့ၣ်တဖၣ် အဖံးတၢ်မၤတၢ်ဖဲအံၤန့ၣ် အတလိၤလီၤသးဒီး အလံာ်အုၣ်သးဘၣ်, အခီပညီတမ့ၢ်ပှၤယိၤကီၢ်ဘၣ် ဖံးအီၣ်မၤအီၣ်မုၢ်ကျိၤဝဲၤကွာ်ရးမး တဲဝဲ, အဃိသတးဒီးန့ၣ်ဒီး မ့ၢ်သ့န့ၣ် ဃ့ထီၣ်ဝဲဒၣ်ပှၤဘၣ်မူဘၣ်ဒါန့ၣ် လၢကလဲၤနုာ်လီၤကွၢ်တထံၣ် တဲဝဲဒၣ်ကန့ၣ်, ဒီးဖဲပှၤဘၣ်မူဘၣ်ဒါလဲၤနုာ်လီၤကွၢ်တၢ်ဆၢကတီၢ်ခါန့ၣ်ဒီး တဲဝဲဒၣ်လၢလဲၤဖီၣ်ဝဲဒၣ် ကီၢ်ပယီၤမုၣ်တဂၤ ဘၣ်ဆၣ်နာ်က့ဒီး တဲဝဲအတၢ်အဲၣ်တီခွါဆ့ၣ်နီၤအီၤသုးကျဲန့ၣ်ဟဲပၢထီၣ် ထုးဝဲဒၣ် ပှၤဘၣ်မူဘၣ်ဒါဆ့ကၤတၢ်ကထၢၣ်ဝဲကီးဒီး လၢခံဘျီန့ၣ်ဝဲ ပှၤဆဲးကစၢ်လၢအကဲယိၤတဲ ဟ့ မၤကန့ၣ်တဂ့ၤ ခဲကီးကဖးထီထီၣ် တဲဝဲဒၣ် လၢခံဘျီန့ၣ်ဒီး တၢ်ဂ့ၢ်န့ၣ်ဒီး လီၤကဆှၣ်ကွံာ်ဒီးပှၤဖီၣ်အါထီၣ်ချုးဝဲဒၣ် 16 ဂၤန့ၣ်လီၤ. တၢ်ဂ့ၢ်န့ၣ် ကဲထီၣ်သးလၢမဟါတနံၤ ဖဲလါထီၣ် 2 သီတဲဝဲဒၣ် ဖဲန့ၣ်န့ၣ်ဒီး ပှၤဘၣ်မူဘၣ်ဒါယိၤကိးဝဲ จัดหางาน ชลบุรี ဘၣ်ဃးဒီးပှၤဟးဃုန့ၢ် ပှၤတၢ်ဖံးတၢ်မၤအကရၢ ဝံၤဘျီန့ၣ်ဒီးပၢပြး ပှၤဖံးတၢ်မၤတၢ်အကရၢသ့ၣ်တဖၣ်နုာ်လီၤဃိဝဲဒၣ် ပှၤဖံးအီၣ်မၤအီၣ်ပှၤဆါတၢ်လီၢ်ကိးဝဲဒၣ် ซอยบ่อยาง တခီတဝၢ်လီၤသးဒီး เครือสหพัฒน์ လၢ ชลบุรี လၢ ศรีราชา န့ၣ် နၢ်ဟူဘၣ်ဝဲဒၣ်လၢ ပှၤလၢတအိၣ်ဒီးတၢ်ဂီၤတၢ်ဖီၣ်ဘၣ်သ့ၣ်တဖၣ်န့ၣ် အိးထီၣ်ဝဲဒၣ်အဆဲ မၤအီၣ်ဝဲဒၣ်မုၢ်ကျိၤဝဲၤကွာ်အါမးန့ၣ်လီၤ တဲဝဲဒၣ်. ဒီးတုၤမ့ၢ်လၢပှၤလဲၤနုာ်လီၤဃိကွၢ်ဝဲဒၣ်ဘျီန့ၣ်ဒီး မ့ၢ်ကဲဃဲၤနၤ တဲဝဲ ထံၣ်ဘၣ်ဝဲဒၣ်လၢပှၤသ့ၣ်တဖၣ်န့ၣ် အိၣ်ဒီးအတၢ်တံာ်ခိၣ်ဆဲ အိၣ်ဒီးအတၢ်အီၣ်ဆဲ အိၣ်ဒီးအဆါတၢ်အဆဲ ဝံၤဘျီန့ၣ်ဒီး ဆါတဘျုးဆါတၢ်ဒီးအဆဲ တဲဝဲဒၣ် တလီၤဆီဒီးဝဲမဲာ်ဆီပူၤဘၣ် ဆါတဘျုးဆါကိးယၤ အိၣ်ကယၢ်ပာ်နီၤ မ့ၢ်အဝဲဒၣ် မတၤလဲၣ်မ့ၢ်လၢဖဲသူဧါ မ့ၢ်မတၤလဲၣ်ကီၢ်ပယီၤ အပံၤစံအိၣ်လၢကၠီ ဖဲန့ၣ်န့ၣ်ဒီး တဲဝဲဒၣ်ဖီၣ်ဝဲချုးတဘျီဃီန့ၣ် နွံဂၤ တဲဝဲဒၣ် ပှၤလၢအအိးထီၣ်ဆဲ ပှၤလၢအဆါတၢ်သ့ၣ်တဖၣ်န့ၣ် ဒီးမၤတဘၣ်ဘၣ်လၢအိၣ်ယံၤန့ၣ်ဒုဒီး ယဆိကမိၣ်သးတၢ်ကူၣ်တၢ်ဖးဒုကအိၣ်ဂၤမံၤဂၤမံၤအိၣ်လီၤ. တနီၤနီၤန့ၣ်ဒု ယဆိကမိၣ်သးလၢဘၣ်တဘၣ် တသ့ၣ်ညါဝဲဒၣ်ဘၣ်သ့ဒီးလၢ အိးထီၣ်ဆဲဆါတၢ်ဒိၣ်ခိၣ်ဒိၣ်ဆံး အကမၣ်ယိၤအတၢ်သိၣ်တၢ်သီန့ၣ် ဘၣ်တဘၣ် ယဆိကမိၣ်သး တနီၤနီၤန့ၣ် တသ့ၣ်ညါဝဲဒၣ်ဘၣ်. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်မုၢ်ကျိၤဝဲၤကွာ်တခါလၢပှၤပာ်ပနီၣ်န့ၢ်ဃာ် ပှၤယိၤဖိသ့ၣ်တဖၣ် ပှၤလၢအိၣ်ဒီးအတၢ်ဂီၤသ့ၣ်တဖၣ်မး ပှၤလၢအတၢ်ဂီၤတအိၣ်ဘၣ်ဒု နအိးထီၣ်ဆဲ တန့ၢ်ဘၣ် ဒီးပှၤပာ်ပနီၣ်ဃာ်ထဲပှၤယိၤကီၢ်အဂီၢ်လီၤ. ဝံၤဘျီန့ၣ်ဒီး လဲၤနုာ်လီၤဃိကဒီးဝဲဒၣ်ပှၤဆါတၢ်ဆဲလၢ အဂၤတဖျၢၣ်န့ၣ်ဒီး တဲဝဲဒၣ်လၢ ဃ့ကွၢ်ဝဲဒၣ်လံာ်လဲၢ် လၢပှၤဆါတၢ်တဂၤန့ၣ်အအိၣ်, ဘၣ်ဆၣ်သနာ်က့ဒီးန့ၣ်ဒီး တဲဝဲဒၣ်အတၢ်ပိာ်ခွါန့ၣ် ဆ့ၣ်နီၤအီသံး လၢဆဲမဲာ်ညါ အသးတမုာ်ဘၣ် တဲဝဲဒၣ်လၢပှၤဘၣ်မူဘၣ်ဒါဟဲစးဝဲဒၣ် အမါအလံာ်အလဲၢ်န့ၣ် ဒ်သိးဒီးယတဲဖဲမုၢ်ကီၢ်န့ၣ် အဝဲထုးဝဲဒၣ် ပ ပၢၤကီၢ်ဆ့ကၤသးကဟၢဝဲဒၣ်ဃီဒီးဖဲန့ၣ်န့ၣ်ဒီး ပှၤဆဲကစၢ်လၢအကဲယိၤသထ့န့ၣ်မး ဒီးတၢ်တဲအီၤ မၤတဂ့ၤ မၤတဂ့ၤ တဲဝဲဒၣ် တြီဝဲဒၣ် ပှၤကီၢ်ပယီၤခွါတဂၤန့ၣ် လၢမၤကကါန့ၣ်တဂ့ၤ, ဒီးလၢခံဘျီန့ၣ်ဒီး ပှၤကီၢ်ပယီၤခွါတဂၤန့ၣ်ဒီး အဝဲကညးက့ၤဝဲဒၣ်မး ခိးထိၣ်ခိးထိၣ်က့ၤဝဲဒၣ် လၢတၢ်ဂ့ၢ်တၢ်ကျိၤလၢအဝဲအကဲထီၣ်သးသ့ၣ်တဖၣ်န့ၣ်လီၤ. ဝံၤဘျီန့ၣ်ဒီး ပှၤလဲၤနုာ်လီၤဃိကဒီးဝဲဒၣ် ပှၤဆါတၢ်အလီၢ်ဒံးတဘျုးတီၤဒံး တဲဝဲဒၣ်လၢ ทราบข่าวการเข้ามาตรวจสอบ ต่างรีบปิดร้านและหลบหนีออกจากพื้นที่ တဲဝဲဒၣ် တုၤမ့ၢ်လၢ ပှၤသ့ၣ်တဖၣ်န့ၣ် လဲၤဝၢ်လီၤယိၤထီၣ်ယိၤထီၣ်ဘျီဒီး တၢ်ပှၤကီၢ်ပယီၤဆါအံၤကီတမ့ၢ်အိၣ်တဖျၢၣ်ဒီး အိၣ်ဒီဒူၣ်ညါဒီး တဲဝဲဒၣ် နၤပံၤဆါယၤပံၤဆဲ ပဃးလီၤမၢ်စၢၤ တဲဝဲဒၣ်လီၤမၢ်ကလၢကၠီ အဃိသတးဒီးန့ၣ်ဒီး တဲဝဲဒၣ်လၢ ဘၣ်ဆၣ်သနာ်က့န့ၣ်ဒီး တဲဝဲဒၣ်လၢတၢ်နုာ်လီၤဃိတဘျီညါအံၤ ထံၣ်ဘၣ်ဝဲဒၣ်ပှၤလၢ အလံာ်အလဲၢ် တလိၤလီၤသးဒီးအတၢ်ဖံးတၢ်မၤဘၣ်သ့ၣ်တဖၣ်န့ၣ်ဒီး ဘၣ်တၢ်ဖီၣ်ချုးဝဲဒၣ် တဘျုးဂၤညါ အဃိသတးဒီးအဝဲခဲလၢာ်န့ၣ် တဲဝဲဒၣ် ပှၤဖီၣ်ချုးဝဲဒၣ်တၢ်တနံၤန့ၣ် ပာ်ဖှိၣ်ဝဲဒၣ်ခဲလၢာ် 16 ဂၤ ဒီးပှၤ 16 ဂၤန့ၣ်ဒီး တၢ်ကစီၣ်ကွဲးဝဲဒၣ်လၢပှၤဟ့ၣ်အီၤတၢ်ကမၣ်လၢယိၤကွဲးဝဲ ทำงานโดยไม่ได้รับอนุญาต မၤတၢ်လၢတဒိးန့ၢ်ဘၣ်တၢ်ခွဲးတၢ်ယာ်ဘၣ်, ခီပညီမၤတၢ်လၢတလိၤလီၤသးဒီးတၢ်မၤလၢဘၣ်တၢ်ပာ်ပနီၣ်ဝဲဒၣ်ဘၣ်, အဃိန့ၣ်ဒီးပှၤ 16 ဂၤန့ၣ် ဘၣ်တၢ်ဖီၣ်အီၤ, ဒီးတဲဝဲဒၣ် เตรียมขยายผลถึงนายหน้าที่รับแรงงานทำงานโดยผิดกฎหมายต่อไป เตรียมพร้อมเตรียมขยายผลถึงนายจ้างที่รับแรงงานเข้าทำงานโดยผิดกฎหมายต่อไป ကလူၤဖီၣ်စ့ၢ်ကီးဝဲဒၣ် အသထ့လၢအတူၢ်လိာ်ဝဲဒၣ်ပှၤသ့ၣ်တဖၣ်အံၤန့ၣ် မၤတၢ်လၢအဆဲပူၤ ဟဲသးခီဖျိလၢအတၢ်တလိၤလီၤအသးဒီး အလံာ်လၢအဃ့ထီၣ်ဝဲဒၣ်တၢ်ခွဲးတၢ်ယာ်သ့ၣ်တဖၣ်ဘၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အနီၢ်ကီၢ်န့ၣ်ဒုး ယအဲၣ်ဒိးတဲအါထီၣ်တစဲးဖိ တလိၣ်လူၤဖီၣ်ထဲပှၤကီၢ်ပယီၤဖိတဂ့ၤ, ဖဲအပူၤကွံာ်တၢ်ကစီၣ်ယတဲဂုာ်သုလံ တရူးသနာ်က့ အိးထီၣ်အဆဲဖးဒိၣ်ဖးထီ တရူးန့ၣ်မၤဝဲနးန့ၢ်ပှၤကီၢ်ပယီၤဖိဒံး, ပှၤကီၢ်ပယီၤဖိအဆဲန့ၣ် ကအိၣ်ဒၣ်ဆဲယိယိလီၤ. လၢတရူးန့ၣ် ကဝဲၤလီၤဃာ်ဒီးလံာ်မဲာ်ဖျၢၣ်သ့ၣ်န့ၣ် ဂီၤကၠီၣ်ကလာ်, နလဲၤဝဲနုာ်လၢဆဲပူၤတဘၢတီၤနအိၣ်လၢတရူးကီၢ်ဒီး ဖျါခရၢကလာ်ဃီ, ပှၤကီၢ်ပယီၤဖိန့ၣ် ပကတဲဘၣ်လၢအိၣ်ဝဲဒၣ်ဘံၣ်အိၣ်ဝဲဒၣ်ဘၢအိၣ်ဝဲသ့သ့ဘၣ်ဘၣ်ဒံးလီၤ. ဒီးမ့မ့ၢ်လၢတရူးန့ၣ်ဒုးအဖျါခရၢကလာ် လဲၤဖီၣ်တရူးက့ၤ နမ့ၢ်ဖီၣ်ပှၤကီၢ်ပယီၤန့ၣ်, တၢ်လၢယအဲၣ်ဒိးတဲန့ၣ် ယကန့ၣ်မး နဘၣ်မၤထဲသိးတုၤသိး, တမ့ၢ်ထဲနလူၤမၤနၢၤထဲပှၤကီၢ်ပယီၤဖိ ပတရူးန့ၣ်တထိးဘူးအီၤဘၣ်တသ့ဘၣ်. ဒီးပှၤကီၢ်ပယီၤဖိန့ၣ်အိၣ်လၢနထံကီၢ်ဂ့ၤ ကအီၣ်ကတူၢ်အီၣ်ကလီနၤ, ကမၤနၢၤအီၣ်ဃီၣ် ကဒုးအိၣ်ထီၣ်အဘီအမုၢ်, ဒ်သိးဒီးတရူးတမ့ၢ်ဘၣ်. တၢ်လၢတရူးန့ၣ် န့ၢ်တစဲးအီၣ်တစဲးလီၤ. ပှၤရၢန့ၣ် ဒ်သိးဒီးယတဲဂုာ်သုထီဘိထီဘိလီၤ. အတၢ်မ့ၢ်ဒိၣ်ထီၣ်လဲၢ်ထီၣ်ဘျီန့ၣ် အတငါနီၢ်ဆိပှၤယိၤဖိမၤတၢ်ဘၣ်, ငါထဲအကစၢ်ဒၣ်ဝဲတရူးဟဲမၤတၢ်လီၤ. မ့မ့ၢ်လၢပှၤကီၢ်ပယီၤန့ၣ် ပကတဲတ့ၢ်မးလၢဟဲမၤတၢ်န့ၣ် ကဲပှၤပျဲၢ်ဒံး, နတၢ်ဒူၣ်န့ၣ် ကဟဲကဲပှၤပျဲၢ်ဖဲတသီခံသီလီၤ. အတၢ်စ့မ့ၢ်ပျဲးန့ၣ် အဒိၣ်ထီၣ်လဲၢ်ထီၣ်ဘျီန့ၣ် တမၤဘူးနီၢ်ဆိယိၤလၢၤဘၣ်. နလဲၤပှ့ၤတၢ်လၢအဆဲမးန့ၣ် နဘၣ်ဟ့ၣ်လၢတရူးက့ဒံး နထံၣ်ဧါ တမၤယိၤက့ဘၣ်. ပှၤသ့ၣ်တဖၣ်န့ၣ် လီၤပျံၤဒိၣ်န့ၢ်ပှၤကီၢ်ပယီၤဖိဒံး. အဃိသတးဒီးန့ၣ် ယဆိကမိၣ်သး မ့ၢ်ကဖီၣ်ပှၤကီၢ်ပယီၤဖိ ဘၣ်ဖီၣ်တရူးက့ အဝဲန့ၣ်မးန့ၣ် ပကတဲမးလၢတၢ်ထဲသိးတုၤသိးကဘၣ်အိၣ်မး, လၢန့ၣ်တကပၤသနာ်က့ လၢ ชลบุรี လၢ ระยอง တကပၤသနာ်က့ ပနၢ်ဟူက့ၤ တရူးန့ၣ် ယတဲဂုာ်သုဖဲအပူၤကွံာ်န့ၣ် တရူးအိၣ် ဟဲမၤအီၣ်မုၢ်ကျိၤဝဲၤကွာ်နီၣ်ဂံၢ်အါထီၣ်မးက့ၤ အိၣ်ဒၣ်အဆဲက့ၤ နထံၣ်ဧါန့ၣ် အဃိဒၣ်တလီၤဆီဘၣ်. ပှၤဘၣ်မူဘၣ်ဒါမ့ၢ်မၤဝဲဒၣ်ဒီး ယဆိကမိၣ်သးလၢကဘၣ်ဖီၣ်ဝဲဒၣ် ကဘၣ်စၢၤဝဲဒၣ် ကဘၣ်သူတၢ်သိၣ်တၢ်သီထဲသိးတုၤသိး, တဘၣ်မ့ၢ်ထဲပှၤကီၢ်ပယီၤဘၣ်န့ၣ်လီၤ. ကဲ ဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.